ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါ ပုၢ်ဖိဝဲၢ်ဖိခဲလၢာ်ခဲဆ့, ခဲအံၤသးအိၣ်ပာ်လီၤန့ၢ်သု တၢ်သးခုကစီၣ် အဝဲ တၢ်ကစီၣ်အမုာ်လၢ သရၣ်မုၣ်ဖျၢၣ်ဖီ လၢအမ့ၢ်ဝဲဒၣ် အ့ဘ့န့စၢ် တၢ်အိၣ်ဖှိၣ်သရၣ်စၢၤန့ၣ်လီၤ. ကနၣ်ဘၣ်သကိးတက့ၢ်နီၤ, တၢ်ဘျုး. တၢ်လၢယကတဲပှၤတဂၤအဂ့ၢ်အံၤန့ၣ်ဒီး ယသ့ၣ်ညါလၢမ့ၢ်တၢ်လၢအအိၣ်ကွဲးပာ်ကစၢၤအသးလံန့ၣ်လီၤ. ဒီးဖဲမုၢ်ကၢၢ်န့ၣ် တၢ်ဂ့ၢ်တၢ်ကျိၤလၢဘၣ်တၢ်ဟဲပာ်ဖျါထီၣ်အီၤတခါတခါဒီး ယသ့ၣ်ညါလၢကျါတခါန့ၣ် အိၣ်ဘှံးနံၤကၠိဖိစခရံာ် အိၣ်ဘှံးနံၤအတၢ်မၤလိ အတၢ်လိၣ်ဝဲစခရံာ်ခံဖျၢၣ်န့ၣ် ယအၢၣ်လီၤလၢယကမၤ ယကဟ့ၣ် ဒီးမ့ၢ်ဟံး ဒီးယသ့ၣ်ကညါလၢပှၤကလဲၤဟံးတၢ်တဂၤန့ၣ် ကလဲၤဟံးဝဲအပှ့ၤလၢယအိၣ်နီၤ, ယအိၣ်ကတဲာ်ကတီၤအီၤကစီဒီလီၤ. အဃိသတးဒီး ကတီၢ်နၣ်ရံၣ်ဝဲအံၤ တၢ်လၢယကစံးအီၤန့ၣ်မ့ၢ်ဝဲဒၣ် စီၤနဃ့မယၤအတၢ်အိၣ်မူ အတၢ်လဲၤကျဲလီၤနီၤ. မ့ၢ်ဂ့ၢ်ဒ်လဲၣ်လံာ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်ထံဆိကမိၣ်က့ၤအဂ့ၢ်တခါတခါဒီး မ့ၢ်တၢ်လၢအကဲဂံၢ်ကဲဘါလီၤ. ဒီးဒ်အမ့ၢ်ကျဲးစၢးကရၢအဆၢကတီၢ်အသိးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဝဲကျဲးစၢးကရၢဖိ မိၢ်သးပၢ်သးပၢ် ဒီးပဝဲမိၢ်ပၢ်ဖံဖုသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးမ့ၢ်တၢ်လၢအကါဒိၣ်လၢမုၢ်မဆါတနံၤအံၤသပှၢ်ကတၢၢ်လံနီၤ. တၢ်သံကွၢ်တဖၣ်လၢလံာ် အ့စရၤဒီးနဃ့မယၤအံၤန့ၣ် မ့ၢ်ဝဲလံာ်စီဆှံအလီၢ်လံၤတဖၣ်အတၢ်စံၣ်စိၤတဲစိၤအကတၢၢ်တခိၣ်လီၤ. ဘၣ်မနုၤအဃိလဲၣ်လၢအကတၢၢ်တခိၣ်အံၤန့ၣ်, အဂ့ၢ်ဒ်အံၤ, မ့ၢ်လံာ်တဖၣ်လၢအတဲဖျါပှၤယူဒၤဖိ က့ၤကဒါက့ၤဝဲလၢ တၢ်မၢကဲကုၢ်အလီၢ်လၢဘၤဘူလိၣ် ဆူတၢ်ဘှီထီၣ်က့ၤတၢ်လုၢ်ဟံၣ်လၢယရူၤၡလ့ၣ်, ဒီးတၢ်ဘှီထီၣ်က့ၤယရူၤၡလ့ၣ်အခိၣ်ဒူ လၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. အဝဲအံၤ လံာ်တတီၤအံၤန့ၣ် မ့ၢ်ဝဲဒၣ်လၢ ပှၤယူဒၤဖိ ဒီး ပှၤလၢအဘၣ်တၢ်မၢကဲကုၢ်အီၤသ့ၣ်တဖၣ်အံၤန့ၣ် အဝဲသ့ၣ်ကဘၣ်က့ၤ ဒီးဘှီထီၣ်က့ၤတၢ်လီၤပှီၢ်သ့ၣ်တဖၣ်အံၤန့ၣ်လီၤ. အံၣ်စရ့လးဒီးယူဒၤသ့ၣ်တဖၣ်အံၤ ဘၣ်မနုၤအဃိလၢတၢ်စိာ်မၢကဲကုၢ်အီၤလဲၣ်. တၢ်သံကွၢ်ကအိၣ်ထီၣ်ဝဲလၢပဝဲနၤယၤသ့ၣ်တဖၣ်အဂီၢ်, ဘၣ်မနုၤအဃိလၢတၢ်စိာ်မၢကဲကုၢ်အီၤလဲၣ်. တၢ်စိာ်မၢကဲကုၢ်အီၤန့ၣ် မ့ၢ်လၢအမၤတၢ်ဒဲးဘးလၢ တၢ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်, ဒီးတဒိကနၣ်ကစၢ်ယွၤအကလုၢ်အဃိ, ဒီးတၢ်တတိၢ်န့ၢ်တၢ်မၤလိဒီးတၢ်သိၣ်တၢ်သီအဃိလီၤ. ပှၤခံဒူၣ်အံၤ တၢ်တၢတဒူၣ်န့ၣ်မ့ၢ်ဝဲအံၣ်စရ့လး လဲၤကဲကုၢ်လၢအၤၡူၢ်အပူၤ, ပှၤခံဒူၣ်တဒူၣ်န့ၣ် မ့ၢ်ဝဲပှၤယူဒၤဖိ လၢလဲၤကဲကုၢ်ဝဲဒၣ်လၢဘၤဘူလိၣ်အပူၤန့ၣ်လီၤ. အၤၡူၢ်စီၤပၤဒီးပၤရၣ်စီၤပၤတဖၣ်အတၢ်ပာ်သူၣ်ပာ်သးလီၤဆီဒ်လဲၣ်. အၤၡူၢ်စီၤပၤဒီးပၤရၣ်စီၤပၤ အတၢ်ပာ်သူၣ်ပာ်သးလီၤဆီဒ်လဲၣ်. ပှၤအၤၡူၢ်ဖိ အစီၤပၤ မ့ၢ်ပှၤမၤနၢၤအီၣ်ဃီၣ်တၢ်, ဒီးမ့ၢ်ပှၤမၤလီၤပြံလီၤပြါတၢ်တဖုန့ၣ်လီၤ. မ့မ့ၢ်ပှၤပၤရၣ်ဖိအစီၤပၤန့ၣ် တမ့ၢ်ပှၤမၤနၢၤအီၣ်ဃီၣ်တၢ်ဘၣ်, အိၣ်ဒီးတၢ်သူၣ်ဘၣ်သးသ့စ့ၢ်ကီးန့ၣ်လီၤ. အဃိသတးဒီး စီၤပၤခံဂၤအံၤန့ၣ် ပၤရၣ်စီၤပၤဒီး အၤၡူၢ်စီၤပၤအံၤန့ၣ် အတၢ်ပာ်သူၣ်ပာ်သးလီၤဆီဒံးဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ဘှီထီၣ်က့ၤတၢ်လုၢ်ဟံၣ်န့ၣ် လၢပှၤယူဒၤဖိအဂီၢ်မ့ၢ်တၢ်အကါဒိၣ်ကတၢၢ်လီၤ. ဘၣ်မနုၤအဃိလဲၣ်. တၢ်ဘှီထီၣ်က့ၤတၢ်လုၢ်ဟံၣ်န့ၣ် လၢပှၤယူဒၤဖိအဂီၢ် မ့ၢ်တၢ်ကါဒိၣ်ကတၢၢ်လီၤ. ဘၣ်မနုၤအဃိလဲၣ်. တၢ်သံကွၢ်အိၣ်ထီၣ်ဝဲ မ့ၢ်တၢ်ကါဒိၣ်တမံၤလၢတၢ်ဘှီထီၣ်က့ၤ တၢ်ဂုၤတၢ်ဂၤအဖီခိၣ်လီၤ. အဂ့ၢ်ဒ်အံၤ, လၢပှၤယူဒၤဖိအဂီၢ်န့ၣ် တၢ်ဘူၣ်ထီၣ်ဘါထီၣ်ယွၤလၢတၢ်လုၢ်ဟံၣ်ပူၤန့ၣ် မ့ၢ်တၢ်အမိၢ်ပှၢ်မ့ၢ်တၢ်အခိၣ်သ့ၣ်န့ၣ်လီၤ. အဝဲအံၤ ပှၤယူဒၤဖိ ကဘၣ်ဘှီထီၣ်က့ၤအတၢ်လုၢ်ဟံၣ်ဝဲအံၤန့ၣ် အကါဒိၣ်ဝဲဒၣ်သပှၢ်တၢၢ်အဃိန့ၣ် အဝဲသ့ၣ်ကဘၣ်ကျဲးစၢးဒီးကဘၣ်မၤဝဲလီၤ. ဒီးတၢ်သံကွၢ်ယဲၢ်ထံၣ်တထံၣ်န့ၣ် ဖဲစီၤအ့စရၤဟဲက့ၤဆူဝ့ၢ်ယရူၤၡလ့ၣ်လၢကဘှီထီၣ်က့ၤတၢ်အခါန့ၣ် တၢ်လၢအမၤဘှံးအသးမ့ၢ်တၢ်မနုၤတမံၤလဲၣ်. တၢ်လၢအမၤဘှံးအသးအဒိၣ်ကတၢၢ်မ့ၢ်တၢ်မနုၤတမံၤလဲၣ်. မၤသဘှံးစီၤအံၣ်စရ့လးအသးန့ၣ် မ့ၢ်ဝဲဒၣ်အဒိၣ်ကတၢၢ်န့ၣ် မ့ၢ်ပှၤလုၢ်တၢ်အဒိၣ်, ဒီးပဒိၣ်ပပှၢ်တဖၣ် ထီၣ်ဖိန့ၢ်ဖိန့ၢ်မါဒီးကလုာ်ဂၤအဃိ, အဝဲသ့ၣ်ကဘၣ်ဘှီက့ၤတၢ်ဂ့ၢ်တခါအံၤ တၢ်တူၢ်လိာ်အီၤတသ့စ့ၢ်ကီးဘၣ်, ဘၣ်ဆၣ်အဝဲဘၣ်မၤလီၤ. တချုးလၢစီၤနဃ့မယၤဃ့အဖဲလၢ အကက့ၤဘှီထီၣ်တၢ်လုၢ်လီၢ် တၢ်လုၢ်ဟံၣ်အခါန့ၣ် အဝဲဘါထုကဖၣ်တၢ်ယံာ်ဝဲလွံၢ်လါလီၤ. တၢ်ထုကဖၣ်ဒ်အံၤ နဆိကမိၣ်အလီၢ်အိၣ်စဲးက့ၤဧါ, မုၢ်မဆါတနံၤညါအံၤ, ဒီပုၢ်ဝဲၢ်ဖိလံၤလၢတၢ်အဲၣ်အီၤခဲလၢာ်သ့ၣ်သု, ပဝဲနၤယၤ ပအိၣ်မုာ်အိၣ်ခုၣ်ဘၣ်ဘၣ်ဆၣ်သနာ်က့, ပပှၤဒီတကလုာ်ဘၣ်ကိးပသူကိးပသီ ဘၣ်သံဆူၣ်မဲာ်ကဲမဲာ် တၢ်ကစီၣ်ရၤလီၤအသး ပထံၣ်ကိးမုၢ်နံၤဒဲးလီၤ. အဃိသတးဒီးစီၤနဃ့မယၤကက့ၤဝဲ ကဘျံးကယၤဒ်န့ၣ် တမ့ၢ်လၢမၤတၢ်တသ့နီတမံၤဘၣ်. ဃုကူၣ်သုးက့ဃုက့ၤလီၤ အူကလံၤလဲၤလိၤ နာ်က့မၤတဘၣ်ကဲထီၣ်ဘၣ်နီၤ, ကွၢ်ဒီးကွၢ်ကဲကဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ပဝဲနၤယၤမုၢ်မဆါတနံၤ တၢ်ထုကဖၣ်မ့ၢ်တၢ်လၢကါဒိၣ်မးလၢ ပဝဲနၤယၤသ့ၣ်တဖၣ်လီၤ. အလီၢ်ဝဲသပှၢ်ကတၢၢ်လီၤ. ဖဲပဘၣ်တၢ်ကိၢ်တၢ်ဂီၤ ပကိးထီၣ်ယွၤ, ပဘၣ်ဆူးဘၣ်ဆါဒီးပကိးထီၣ်ယွၤ, စီၤနဃ့မယၤဘါထုကဖၣ် တၢ်ဒုၣ်တၢ်အီၣ်ဘါထုကဖၣ်န့ၣ် လၢ လွံၢ်လါတီၢ်ပူၤ ဒီးလဲၤဝဲဒၣ်, ဒီးတုၤလၢအဆၢကတီၢ်ဘၣ်န့ၣ် စီၤနဃ့မယၤ တၢ်လိၣ်သ့ၣ်တဖၣ်ဒိးန့ၢ်ဘၣ်ဝဲလၢလၢပှဲၤပှဲၤ, ဂ့ၤန့ၢ်အဝဲဃ့တက့ၢ်လီၤ. ဒီးစီၤနဃ့မယၤ ဒီးစီၤယိၤသးတဖၣ်မၤသကိးတၢ်ဒီးစီၤပၤလၢအတသ့ၣ်ညါယွၤဘၣ်အံၤန့ၣ် ကဲထီၣ်မၤတၢ်ဆိၣ်ဂ့ၤလီၤ. လၢနခိၣ်နဃၢၤပှၤခရံာ်ဖိကမၤသကိးတၢ်ဒီးပဒိၣ်ပပှၢ်လၢ အတသ့ၣ်ညါယွၤ ဒီးကဲထီၣ်တၢ်ဆိၣ်ဂ့ၤလၢယွၤဂီၢ်မုၢ်ဂီၢ်န့ၣ် ထံၣ်စ့ၢ်ကီးဧါ, တဲဘၣ်စ့ၢ်ကီးပှၤတက့ၢ်. အဝဲအံၤ စီၤနဃ့မယၤ ဒီးစီၤယိၤသး အတၢ်အိၣ်မူ အတၢ်မၤသကိးတၢ်ဒီးဖၤရိၤ, ဒီးသ့ၣ်ညါလၢ ဖၤရိၤနာ်န့ၢ်အီၤ ကဲထီၣ်ဘီမုၢ်အစီၤပၤခံဂၤတဂၤ, စီၤနဃ့မယၤ မ့ၢ်ပှၤစိာ်လီခီ, စီၤပၤသ့ၣ်တဖၣ်တသ့ၣ်ညါယွၤဘၣ်, တဘၣ်ကဲပှၤနီတဂၤဘၣ်, နီၢ်စီၤပၤဧၢ, ဘၣ်ဆၣ်သနာ်က့န့ၣ် သ့ၣ်ညါသပှၢ်တၢၢ်လၢ ကစၢ်ယွၤန့ၣ် မၤတၢ်သ့ဝဲဒၣ်လၢကျဲခဲလၢာ်အပူၤလီၤ. အဃိသတးဒီးကတီၢ်နၣ်ရံၣ်ဝဲ တၢ်လၢယအဲၣ်ဒိးစံးကတိၤအီၤန့ၣ်မ့ၢ်ဝဲဒၣ် ပကဂဲၤဆၢထၢၣ်ဒီးမၤသကိးတၢ် လၢတၢ်ကစုဒုအပူၤတက့ၢ်. ပကဂဲၤဆၢထၢၣ်ဒီးမၤသကိးတၢ်လၢတၢ်ကစုဒုအပူၤတက့ၢ်. ဖဲစီၤအ့စရး က့ၤနုာ်လီၤလၢကဘှီထီၣ်က့ၤတၢ်အဆၢအကတီၢ်န့ၣ်, တၢ်လၢအမၤသဘှံးစီၤအ့စရးအသးန့ၣ် မ့ၢ်ဝဲပှၤဂီၢ်မုၢ်ဒီးပဒိၣ်ပပှၢ်တဖၣ် ထီၣ်ဖိန့ၢ်ဝၤဒီးကလုာ်ဂၤ လၢအဘါထီၣ် တၢ်ဂီၤတၢ်ဖီၣ်သ့ၣ်တဖၣ် လၢယွၤသးဟ့အီၤ သးဘၣ်အၢအီၤလီၤ. စီၤအ့စရးဘှီထီၣ်က့ၤ တၢ်လုၢ် တၢ်ဘၣ်ဃးတၢ်ဘှီက့ၤတၢ်န့ၢ်ဖိထီၣ်မါတခါအံၤန့ၣ် လီၤဂာ်လၢ အတဘၣ်ပှၤဂီၢ်မုၢ်အသးဘၣ်. ဘၣ်ဝဲလဲၣ်, နထီၣ်ဖိန့ၢ်ဝၤဒီးကလုာ်ဂၤ, နဟံးနမါလၢကလုာ်ဂၤ, နဟံးနဝၤလၢကလုာ်ဂၤ, နကလဲၤမၤလီၤဖးကွံာ်နသးညီညီဖိ သုတဘၣ်ဘၣ်. အဝဲခါအံၤ ဆိကမိၣ်သုကဘၣ်မၤဖးဖီလီၤ. ဘၣ်ဆၣ်သနာ်က့ တၢ်တုၤလၢကစၢ်ယွၤ စံးတ့ၢ်လံဝဲလၢဘၣ်မၤန့ၣ် ဘၣ်မၤလီၤ. အဃိသတးဒီးပမ့ၢ်မၤလိအီၤ တဆီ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 န့ၣ် ပကသ့ၣ်ညါအီၤလီၤတံၢ်လီၤဆဲးလီၤ. သနာ်က့လၢနကဟ့ၣ်တၢ်ကစီၣ်ဒီးဒုးနၢ်ဟူန့ၣ် ပကတဲအီၤတဆီတဆီဒီးတမ့ၢ်တၢ်လၢကိးလၢၤဘၣ်. ဘၣ်ဆၣ်သနာ်က့ ယဘါထုကဖၣ်ဒ်သိးယွၤအသးစီဆှံန့ၣ် ကမၤတၢ်လၢပဖိပလံၤကိးဒံကိးနီၢ်ဂၤဒဲးအသးကံၢ်လဲလီၤ. ဒီးယဲနာ်က့ ယတၢ်ကတဲာ်ကတီၤန့ၣ် မ့ၢ်ဆံးစၢ်နာ်က့ က့လၢကစၢ်န့ၣ် ကဟ့ၣ်အသးစီဆှံလၢယၤ ဒ်သိးယတၢ်စံးတၢ်ကတိၤအံၤ ပှၤကနၢ်ပၢၢ်စ့ၢ်ကီးဝဲ, ဒီးကနၢ်ပၢၢ်ဝဲဂ့ၤန့ၢ်ယစံးအီၤကတိၤအံၤန့ၣ်လီၤ. တၢ်တၢတမံၤန့ၣ် ပမ့ၢ်ထီၣ်ဖိန့ၢ်မါဒီးကလုာ်ဂၤ တၢ်မနုၤကလီၤမၢ်န့ၢ်ပှၤလဲၣ်. ပမ့ၢ်ထီၣ်ဖိန့ၢ်ဝၤဒီးကလုာ်ဂၤန့ၣ် တၢ်မနုၤကလီၤမၢ်န့ၢ်ပှၤလဲၣ်. တၢ်လၢအလီၤမၢ်န့ၣ်တၢ် သကဲးပဝးကလီၤမၢ်လီၤ. လုၢ်လၢ်သကဲးပဝးလၢမိၤဆိတၢ်စိၤသ့ၣ်တဖၣ်န့ၣ် တအိၣ်လၢၤတပှၢ်ဘၣ်, ကလီၤမၢ်ကွံာ်ဝဲလီၤ. ခံ ပထူသနူကဟးဂီၤစ့ၢ်ကီးလီၤ. ထူသနူလၢပကမူအီၤ ပကလဲၤအီၤန့ၣ် ကလီၤမၢ်ကွံာ်လၢပသိးပကျါလီၤ. မ့ၢ်ဂ့ၤဒ်လဲၣ်, ပတၢ်အိၣ်မူ ပလဲၤခီဖျိမး ပတထီၣ်ဘၣ်ဒီးကလုာ်ဂၤဘၣ်ဃီဒ်သိး မုၢ်က ကလုာ်ဒိၣ်ပၢ်တဲ ပှၤဖိခံဂၤန့ၣ် ပတတဲကီၤလၤဝါနီတထံၣ်ဒီး အိၣ်လၢဒၢးပူၤန့ၣ် အတဲတၢ်ဘၣ်ဘၣ်တဘၣ်ဘၣ်န့ၣ် နီၢ်နီၢ် ယဲ အဝဲန့ၣ်မတၤသိၣ်လိအီၤလဲၣ် အန့ၣ်မးပတမ့ၢ်ဒံးပှၤလၢအ ဘံဘူစၢၤသၢဒံးဘၣ်မးနီၤ, ဒီးတၢ်တမံၤတမံၤန့ၣ် တၢ်စူၢ်တၢ်နာ်သ့ၣ်တဖၣ်နာ်က့ တဒ်သိးလၢၤဘၣ်, ကလီၤမၢ်န့ၢ်ပှၤစ့ၢ်ကီးန့ၣ်လီၤ. တၢ်လွံၢ်မံၤတမံၤန့ၣ် နကျိၣ်နကျါတအိၣ်လၢၤဘၣ်, နီၢ်ပကမၤထဲနိယဲၢ်နိယဲၢ်တဘျီန့ၣ်ဒီး ဝဲဒၣ်ပတကျၢၤလၢပတၢ်သ့ၣ်တဖၣ်န့ၣ်စ့ၢ်ကီးဘၣ်. တုၤနကျိၣ်လီၤမၢ်ဒ်န့ၣ် နပှၤကလုာ်လီၤမၢ်လီၤ. အဃိသတးဒီး ခီဖျိလၢတၢ်ဟံၣ်ပူၤအဃိန့ၣ် ကစၢ်ယွၤတြီတၢ်ဖီခိၣ်န့ၢ်မးဒီးကလုာ်ဂၤလၢ အဘၣ်ထီၣ်တၢ်ဂီၤတၢ်ဖီလၢယွၤအဘၣ်အၢအီၤလီၤ. နကျိၣ်နကျါမ့ၢ်လီၤမၢ်န့ၣ် နပှၤကလုာ်လီၤမၢ်ကွံာ်လံ, ဒီးပဝဲဖိလံၤလၢတၢ်အဲၣ်အီၤခဲလၢာ်သ့ၣ်သုဧၢ, လၢတၢ်ဂ့ၢ်တခါအံၤအဃိန့ၣ် ယစံးအီၤယကတိၤအီၤအါမး, ဒီးယနာ်လၢပှၤအါဂၤကဆိကမိၣ်ယၤလၢကျဲဒ်ဒံးဘၣ်. အတဲဒၣ်သ့မး အလံၤကျါတဲထဲကီၤလၤဝါ ယအၢၣ်လီၤတၢ်ဟီနီၤ, ယအၢၣ်လီၤလီၤတံၢ်လီၤ အတဲထဲကီၤလၤဝါလီၤ. ယကတဲက့ၤဒိးအီၤတဘၣ်ဘၣ်နာ်က့န့ၣ် ယတဲလၢပှၤကညီဝဲတဲလၢကီၤလၤဝါလီၤ. အနၢ်ဟဲခီဒုးပၢဒံးမး, နာ်က့န့ၣ် တဲဝဲခီန့ၣ်တလိၤလၢၤဘၣ်, တဲဝဲတမုာ်လၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ, တနံၤအံၤဒီးဆူညါပဝဲမိၢ်ပၢ်သ့ၣ်တဖၣ် ပကကွၢ်ထံကျဲစၢးက့ၤလၢ ဖိလံၤတၢ်သူၣ်တၢ်ခုၣ် တလီၤမၢ်ထဲပစိၤဒံးဒ်စ့ၢ်ကီးတဂ့ၤ. ခီဖျိလၢတၢ်ဒ်အံၤအသိးအဃိန့ၣ် ပသ့ၣ်ညါလၢ စီၤၡလိၤမိၤ အဝဲမ့ၢ်ပှၤလၢထီၣ်ဖိန့ၢ်မါ ဒီးကလုာ်ဂၤအဃိန့ၣ် သ့ၣ်ညါလၢအဝဲအဘီမုၢ်ဒုးအိၣ်ဂၢၢ်ဆိးကျၢၤထဲနီၢ်ကစၢ်စိၤလီၤ. လီၤလၢဖိလံၤန့ၣ် နကွၢ်က့ၤန့ၣ် နထံၣ်ဘၣ်လီၤ. တဃူတဖိးလၢၤဘၣ်. အဝဲပျံၤမုၢ်ပြါ တဘံၣ်တဘုၣ်လၢာ်ခဲလၢာ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲနၤယၤ စိၤဆၢကတီၢ်ခဲအံၤ လၢပသုတလီၤမၢ်လၢပသကဲးပဝးတဂ့ၤ, ပသုတလီၤမၢ်စ့ၢ်ကီးလၢပထူသနူ ပတၢ်စူၢ်တၢ်နာ်သ့ၣ်တဖၣ်အံၤ ကဂၢၢ်ကကျၢၤက့ၤဝဲအဂီၢ်, ဒီးပကျိၣ်ပကျါကဘၣ်တၢ်စိာ်ဖီထီၣ်အဂီၢ်, အဝဲအံၤမ့ၢ်ပဝဲမိၢ်ပၢ်နၤယၤသ့ၣ်တဖၣ်အဃိန့ၣ် ပတၢ်လၢပဂဲၤဆၢထၢၣ်ဒီးမၤသကိးတၢ်လၢမုၢ်ဆါတနံၤန့ၣ်လီၤ. တၢ်ခံမံၤတမံၤန့ၣ် ယွၤဒုးဘၣ်ပှၤဂီၢ်မုၢ်လၢတၢ်စိာ်မၢတဲကုၢ် မ့ၢ်လၢမနုၤအဃိလဲၣ်. ယွၤဒုးဘၣ်ပှၤဂီၢ်မုၢ်လၢတၢ်စိာ်မၢတဲကုၢ် မ့ၢ်လၢမနုၤအဃိလဲၣ်. ပပှၤကလုာ်ပမုၢ်မဆါတနံၤညါအံၤ ပသ့ၣ်ညါပကွၢ်ကတၢၢ်လီၤ. ဘၣ်မနုၤအဃိ ဘၣ်တူၢ်ဘၣ်ခီၣ်ညီတၢ်ခဲလၢာ် ပပှၤကလုာ်ပပှၤကညီ ပတမ့ၢ်ပှၤအဆံးတဖုဘၣ်, ပမ့ၢ်ကလုာ်ဖးဒိၣ်တကလုာ်လီၤ. ပရၤလီၤပကီၢ် 36 ဘ့ၣ်လၢနၢ်ဟူလၢပှၤတဲလီၤလၢ တၢ်ကစီၣ်ပူၤန့ၣ်လီၤ. တၢ် 36 ဘ့ၣ်ဒီး ထဲအဲၣ်ဒိးတဲတမ့ၢ်မးဒီး နလဲၤဒီနံၤဒိၣ်ဝးဒီး 36 ဘ့ၣ်တဘျီန့ၣ်လီၤ. နဆိကမိၣ်ကွၢ် ပတမ့ၢ်ပှၤအတဂၤတကလုာ်ဘၣ်, ပမ့ၢ်ပှၤဖးအါတကလုာ်လီၤ. ထဲတမံၤန့ၣ် ပတၢ်ဃူတၢ်ဖိးတအိၣ်ဘၣ်သးလီၤ. ပတၢ်နၢ်ပၢၢ်လိာ်က့ၤပသးတအိၣ်လၢၤဘၣ်, ပတၢ်ထံၣ်အီၤဒီးတတံာ်တိၢ်လၢၤဘၣ်, ပတၢ်ဆိကမိၣ်အီၤဒီးတလီၤပလိာ်လၢၤဘၣ်အဃိသတးဒီး မ့ၢ်လၢတၢ်ဒ်အံၤအဃိန့ၣ် ယွၤဒုးဘၣ်ပှၤဂီၢ်မုၢ်လၢ တၢ်တူၢ်ဘၣ်ခီၣ်ဘၣ်လၢမုၢ်မဆါတနံၤအံၤန့ၣ်လီၤ. မ့ၢ်ဒ်သိးဒီး တၢ်ဆီၣ်တံၢ်မၤနၢၤက့ၤန့ၣ် ကလီၤမၢ်အဂီၢ်န့ၣ် အလီၢ်အိၣ်ကျဲအိၣ်တဘိလီၤနီၤ, ကျဲတဘိလၢပကဘၣ်ဆီၣ်လီၤက့ၤပသးလီၤ, ဒီးပီၢ်ယၢ်လီၤက့ၤပသးလီၤ. ပထံၣ်လၢ DKBA, BGF ဧါ, PC ဧါ, မ့ၢ် NCA ဧါ, မ့ၢ်မနုၤဧါ မနုၤဧါ မနုၤဧါ အကလုာ်ကလုာ်လီၤ. အဃိသတးမ့ၢ်ပှၤကညီလီၤ. နထံၣ်န့ၣ် ပှၤတဲကးထ့ကျိလၢတဂ့ၤ, ကးထ့ကညီလၢတဂ့ၤ, လီၤသးဘၣ်အၢဒိၣ်မး လီၤသးဟ့ဒိၣ်မးဒ်ဒ်ဘၣ်သးလီၤ. ပှၤကညီဧၢ, ပှၤကညီသးအိၣ်လၢပူၤလီၤ. အဃိသတးဒီး ခီဖျိလၢ ပတၢ်ဃူတၢ်ဖိးဒီးတၢ်နၢ်ပၢၢ်လိာ်က့ၤပသးတအိၣ်လၢၤဘၣ်အဃိဒီး တၢ်သ့ၣ်တဖၣ်အံၤဘၣ်မၤသး, တၢ်သ့ၣ်တဖၣ်အံၤမၤသးန့ၣ် ပဘၣ်ထံၣ်ဘၣ်ပသ့လၢ ကဝံၤဒၣ်ဝဲချ့ချ့လီၤ, ကတုၤပတုၤပဝဲဒ်လီၤတသ့ဘၣ်. ဒ်သိးဒီးပှၤဂီၢ်မုၢ်အံၤန့ၣ် ကပီၢ်ယၢ်လီၤက့ၤသး ကသ့ၣ်ညါလၢကစၢ်ယွၤအံၤန့ၣ် မ့ၢ်ကစၢ်ယွၤနီၢ်နီၢ်အဃိသတးဒီး ဒုးဘၣ်ဝဲအပှၤဂီၢ်မုၢ်လၢမုၢ်မဆါတနံၤလၢတၢ်ဒုးတၢ်ယၤ လၢတၢ်မၤဆူၣ်မၤစိးလၢမုၢ်မဆါတနံၤလီၤ. အိၣ်လၢထံချၢကီၢ်ချၢ တဲတၢ်ဘၣ်ညါန့ၣ် လၢန့ၣ်တကျးခီလၢနမၤသးလီၤဂာ်ထွံၣ်မီလီၤတၢ်လၢ ကီၢ်ချၢဒ်ဒံးဘၣ် မ့ၢ် ဘၣ်မတၤဒုးအိၣ်လဲၣ် တနီၤနီၤတဲလဲၤလိၤတမၤတၢ်နီတမံၤအိၣ်စ့ၢ်ကီးလီၤ. တနီၤဒုးတဲတခီခီမၤတခီခီဒီးအိၣ်စ့ၢ်ကီးလီၤ. နီၤတဒ်သိးဘၣ် ခီဖျိလၢပတၢ်ထံၣ်တၢ်သ့ၣ်ညါ ဒီးတၢ်ပာ်သူၣ်ပာ်သးသ့ၣ်တဖၣ်အံၤ တၢ်လီၢ်ပလိာ်ဒံးဘၣ်အဃိန့ၣ် ယွၤဒုးဘၣ်အပှၤဂီၢ်မုၢ်လၢတၢ်စိာ်မဲာ်ကဲသု မ့ၢ်ဝဲဒၣ်လၢပတၢ်ဃူတၢ်ဖိးတအိၣ်ဒံးအဃိလီၤ. ပမ့ၢ်ဃူမ့ၢ်ဖိးန့ၣ် ပဘၢလၢၢ်န့ၣ် ပမံဝဲဒ်ငှဲးအသိးလီၤ. ပလုၢ်ပပှၢ်အလုၢ်အထါအိၣ်ဘၣ်စၢၤဝဲလီၤ. အဃိသတးဒီး ဒ်သိးတၢ်သ့ၣ်တဖၣ်န့ၣ် ကဘၣ်လိာ်က့ၤအသးအဂီၢ်န့ၣ် ပကဘၣ်မၤဒ်လဲၣ်. စီၤနဃ့မယၤတချုးလၢအက့ၤမၤထီၣ်က့ၤဒံးတၢ်ဘၣ်န့ၣ် အဝဲမၤဆိတၢ်ထုကဖၣ်လီၤ. အဃိသတးမုၢ်မဆါတနံၤဘါထုကဖၣ်, ဘါထုကဖၣ်ယလီၤဒီလူၤယွၤအသးထီဘိ, ယမ့ၢ်ကွၢ်လၢယလီၢ်ခံအါတကြၢးဒံးဘၣ် ဒ်လဲၣ်ဂ့ၤဒီး ကြၢးမ့ၢ်ဂ့ၤတကြၢးမ့ၢ်ဂ့ၤ ပကဘၣ်မၤတုၤလၢအကြၢးလီၤ. အဃိသတးဒီးဖဲတၢ်သ့တၢ်လၢ်လၢအိၣ်ဒီးပဝဲနၤယၤသ့ၣ်တဖၣ်အံၤ, မ်ပသုတပျဲလဲၤကလီကွံာ်တၢ်ဆၢကတီၢ် တၢ်ခွဲးတၢ်ယာ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤတဂ့ၤ. တၢ်သၢမံၤတမံၤနီၤ, တၢ်သၢမံၤတမံၤန့ၣ် တချုးလၢစီၤနဃ့မယၤဘှီထီၣ်က့ၤဝ့ၢ်ခိၣ်ဒူ အဝဲမၤဆိတၢ်မနုၤတမံၤလဲၣ်. တချုးလၢစီၤနဃ့မယၤဘှီထီၣ်က့ၤဝ့ၢ်ခိၣ်ဒူ အဝဲမၤဆိတၢ်မနုၤတမံၤလဲၣ်. စီၤနဃ့မယၤဟ့ၣ်လီၤအဆၢကတီၢ်လၢတၢ်ထုကဖၣ်ဒီးတၢ်ဒုၣ်တၢ်အီၣ်အံၤ, မ့ၢ်လၢအအဲၣ်ဘၣ်အပှၤကလုာ် အဲၣ်ဘၣ်အထံအကီၢ်, အဲၣ်ဘၣ်အယွၤလၢအနာ်ဝဲတဂၤအံၤအဃိလီၤ. မ့ၢ်ဂ့ၢ်ဒ်လဲၣ်, စီၤနဃ့မယၤဘၣ်ဘျုးဘၣ်ဖှိၣ်လၢပၤရၣ်အစီၤပၤတဂၤအံၤန့ၣ် တဒိးကွဲဘၣ်နီၤ, အဝဲအိၣ်ဘၣ်လၢ ပၤရၣ်အံၤ စိာ်ဘၣ်လီခီလၢစီၤပၤမုၢ်ပူၤစီၤပၤ, အဝဲမ့ၢ်ဒိၣ်ထီၣ်ဘၣ်လၢတခီဘီမုၢ်အပူၤလီၤ. ဘၣ်ဆၣ်သနာ်က့ စီၤနဃ့မယၤသ့ၣ်ညါလီၤအသးလၢအမ့ၢ်ပှၤတကလုာ်အဃိလီၤ. ဒ်န့ၣ်အသိးပဝဲနၤယၤ သူၣ်ဘီၣ်သးစၢ်မိၢ်ပၢ်ကိးဒံကိးနီၢ်ဒဲး, ပမ့ၢ်ပှၤတကလုာ်လီၤ. ဘၣ်ဆိကမိၣ်လၢမၤတၢ်ဝဲအံၤ အကသံဒၣ်ဝဲခဲလၢာ်တအိၣ်ကျါလၢၤဘၣ်ဒ်ဒံးဘၣ်, ဆိကမိၣ်တဂ့ၤ. ပမ့ၢ်ဆိကမိၣ်ဒ်န့ၣ်န့ၣ် သံခဲလၢာ်ဘၣ်န့ၣ် ပာ်ဒီးပှၤခဲလၢာ်လီၤ. ပအိၣ်လၢတၢ်လီၢ်ဝဲအံၤဒီး ပအိၣ်လၢကီၢ်ပယီၤလီၤဆီနီၤ. ဖဲအံၤန့ၣ် တၢ်မ့ၢ်မၤထီၣ်သးတတူၢ်ကလာ် ပလဲၤထံၣ်ကစၢၢ်ဒိၣ်နီတတိၢ်ဘၣ်. မ့မ့ၢ်ဒီးပကလဲၤလၢထံဖိကျိ ပကလဲၤလၢကစၢၢ်ကဆူး ပဆူးပဃုတဘၣ်ဘၣ်. မ့မ့ၢ်လၢကီၢ်ပယီၤန့ၣ် လဲၤလၢလ့ကဆူး ဃိကဆူး တၢ်ဒုးကဆူး ဒီးအိၣ်ဘၣ်လၢထံနၢ်ထံဖိသ့လံနီၤ. နာ်က့န့ၣ် နာ်က့န့ၣ် ဖးနးညါနီၤ. ဖးနးဘၣ်ဆၣ်သနာ်က့န့ၣ် ယွၤတလဲၤသဒၣ်အပှၤဂီၢ်မုၢ်ဘၣ်. ယွၤလိၣ်ဘၣ်ဝဲလၢအပှၤဂီၢ်မုၢ်အံၤ ကသမံသမိးကွၢ်လီၤက့ၤအသးနီၤ. စီၤနဃ့မယၤဘၣ်ဘျုးဘၣ်ဖှိၣ်လၢပၤရၣ်စီၤပၤ, ဒီးဃ့တၢ်ခွဲးတၢ်ယာ်အဝဲန့ၣ် ပသ့ၣ်ညါသပှၢ်တၢၢ်လၢတၢ်ခွဲးတၢ်ယာ်အဝဲ, စီၤနဃ့မယၤကဃ့လီၤတၢ်အဝဲန့ၣ် အဝဲကန့ၢ်တၢ်ခွဲးတၢ်ယာ်ဒီးကန့ၢ်လံာ်ပျဲတဘ့ၣ်လီၤ. ဖဲအဝဲလဲၤဒုၣ်တၢ်အီၣ်ဘါထုကဖၣ်န့ၣ် အတဲမတၤဒ်လဲၣ်နီၤ, နကွၢ်က့ၤနဖးက့ၤထံၣ်က့ၤလီၤနီၤ, ကွဲးဝဲခဲလၢာ်လီၤနီၤ. စီၤနဃ့မယၤဘါထုကဖၣ် တဲလီၤကျဲၤလီၤက့ၤအတၢ်သဘၣ်, စးထီၣ်လၢမိၢ်စိၤပၢ်စိၤ ဖံစိၤဖုစိၤ လၢပျၢၤအစိၤစိၤဃၣ်ဃၣ် လၢနီၢ်အံၣ်ဖုစီၤအၤဒၣ်ဒၣ်လဲာ်န့ၣ် မၤကမၣ်တၢ်လံ. ဒီးလီၤလၢပစိၤပဆၢပကတီၢ်ခဲအံၤ ပမၤကမၣ်တၢ်, ပတဒိကနၣ်နတၢ်သိၣ်တၢ်သီဘၣ်, ပတလဲၤဒံးနတၢ်မၢလိာ်ပိာ်လိာ်သးဘၣ်, ပၢ်ဧၢ, ပျၢ်ပတၢ်ကမၣ်တက့ၢ်. ထံၣ်တမုာ်ဘၣ် ပကွၢ်တကဲဘၣ်, နီၢ်အ့စတၢ်တဲ ယပှၤကလုာ်လၢအကဘၣ်တုၤလၢတၢ်ဟးဂူာ်ဟးဂီၤ ယထံၣ်တကဲဘၣ်, ယနၢ်ဟူတကဲဘၣ်နီၤ, ပကနၣ်ဃီန့ၣ် ပသးဆါဒိၣ်မးနီၤ, မုၢ်ဆါတနံၤညါဘၣ်ဆၣ် တၢ်ဆီၣ်လီၤသးဒီးတၢ်ပီၢ်ယၢ်လီၤက့ၤသးန့ၣ် ကစၢ်ယွၤတမၤတရီတပါဝဲနီတဘျီဘၣ်. တၢ်ဆီၣ်လီၤသးဒီးတၢ်ပီၢ်ယၢ်လီၤသးအံၤ, ယွၤဧၢ, နတမၤဘၣ်ဃီတရီတပါဘၣ်. အဃိသတးဒီး စီၤနဃ့မယၤဃ့လံာ်တၢ်ပျဲဖိတဘ့ၣ်လီၤ. အဝဲလဲၤစိာ်လီခီ, တတဲတၢ်နီတမံၤဘၣ်, လဲၤစိာ်လီခီပာ်လီၤလၢစီၤပၤအမဲာ်ညါ, စီၤပၤသံကွၢ်အီၤ, စီၤနဃ့မယၤဧၢ, နတဆိက့ဘၣ်, ဘၣ်မနုၤအဃိနမဲာ်လီၤတပှၢ်လဲၣ်. နမၤတကဲဘၣ်တမ့ၢ်ဘၣ်, ဘၣ်မနုၤအဃိနသူၣ်အုးသးအုးလဲၣ်. စီၤနဃ့မယၤ, စီၤပၤဧၢ, ယကတဲဘၣ်နၤခဲမုၢ်ဆ့ၣ်, တမ့ၢ်ဘၣ်, ယကတဲဘၣ်နၤခဲကၢၢ်, ယက့ၤဆိကမိၣ်ဒံးဝဲ, တတဲဝဲဘၣ်. တၢ်ခွဲးတၢ်ယာ်ဒီးတၢ်ဆၢကတီၢ်လၢစီၤနဃ့မယၤအဂီၢ် တတုၤဆၢတုၤကတီၢ်နီတမံၤန့ၣ်ဘၣ်. တဲတဘျီဃီဖဲန့ၣ်လီၤ. စီၤပၤဧၢ, ယပှၤကလုာ် ယတၢ်သူၣ်ထီၣ် ယဝ့ၢ်ယရူၤၡလ့ၣ်အခိၣ်ဒူလီၤပှီၢ်ဘၣ်ဒ်အံၤဒ်နုၤ, ယပှၤကလုာ်ဘၣ်ကိၢ်ဘၣ်ဂီၤ ဘၣ်ဟီၣ်ဘၣ်ယၢၤ, ဘၣ်ကူၣ်ဘၣ်ကနၣ် ဘၣ်တၢ်မၤဂံၢ်မၤဘှါအီၤဒ်အံၤဒ်ဘၣ်လီၤ. ခဲအံၤ ယလိၣ်မတၢ်မၤစၢၤ နကဟ့ၣ်ယၤလံာ်တၢ်ပျဲတဘ့ၣ်နီၤ, လၢယကက့ၤဘၣ်လၢယထံယကီၢ်ဒီး ယကသူၣ်ထီၣ်က့ၤ ယဘီယမုၢ်နီၤ, တၢ်သူၣ်ထီၣ်ဝ့ၢ်ယရူၤၡလ့ၣ်ခိၣ်ဒူအံၤန့ၣ် လီၤပှီၢ်လံအဃိလီၤ. ဒီးဖဲန့ၣ်န့ၣ် ယွၤအသးလၢအမၤဃုာ်တၢ်ဒီးစီၤနဃ့မံၤ နုာ်လီၤလၢ အဝဲစီၤပၤအတၤသးစတၤအစုပူၤ သးပူၤတဘျီဃီလီၤ. စီၤပၤအတၤသးစတၤအံၤန့ၣ် တသ့ၣ်ညါခရံာ် တသ့ၣ်ညါယွၤဘၣ်. ဒီးလၢတၢ်ကွဲးအသးလၢတၢ်သံကွၢ်သံဒိးအပူၤန့ၣ် အိၣ်ဝဲဒၣ်လၢ တဲဝဲဒၣ်လၢ တၢ်လၢစီၤပၤအတၤသးစတၤအံၤန့ၣ် မ့ၢ်ဝဲနီၢ်အ့စတၢ် အဖိယၢ်ဝဲဒၣ်, မ့ၢ်ဝဲနီၢ်အ့စတၢ်အဖိခွါယၢ်, အဃိသတးဒီး သ့ၣ်ညါလၢအဝဲ မ့ၢ်ပှၤလၢဟ့ၣ်ဝဲစီၤနဃ့မံၤအတၢ်ဃ့ထီၣ်ဝဲအံၤန့ၣ် ဟ့ၣ်ဃုာ်အီၤဒီးပှၤမၤတၢ်ဖိ, ဟ့ၣ်ဃုာ်အီၤဒီးသ့ၣ်တဝၣ်, ဟ့ၣ်ဃုာ်အီၤဒီးတၢ်အီၣ်တၢ်အီ, ဟ့ၣ်ဃုာ်ဒီးတၢ်ပီးတၢ်လီ, နီၢ်တၢ်သ့ၣ်တဖၣ်အံၤ ယဆိကမိၣ်စီၤနဃ့မံၤတဃ့ဝဲတုၤလၢန့ၣ်ဘၣ်. ဘၣ်ဆၣ်သနာ်က့ အဝဲတၢ်ဟ့ၣ်လီၤအီၤလၢလၢပှဲၤပှဲၤလီၤ. စီၤပၤအတၢ်အဲၣ်အဝဲအံၤန့ၣ် ဟူဘၢဝဲ စီၤနဃ့မံၤဒီးအပှၤကလုာ်ခဲလၢာ်လီၤ. စီၤနဃ့မံၤက့ၤနုာ်လီၤမၤတၢ်အဆၢကတီၢ်န့ၣ် တၢ်မုာ်ကတီၢ်ဒီး တၢ်မုာ်ဘၣ်နီၤ, DKBA အိၣ်က့ၤနီၤ, PC အိၣ်က့ၤ, NCA အိၣ်က့ၤနီၤ, ပှၤကူၣ်အီၤ ပှၤထီဒါအီၤ ပှၤကွံာ်အီၤဒၢလၢာ်ဒၢလ့, ပှၤဟဲလ့ပစီ နမၤထီၣ်တၢ်အံၤန့ၣ် ထွံၣ်ဟီၣ်ခိၣ်ဒ်မ့ၢ်လဲၤထီၣ်လီၤပှီၢ်လဲၣ်နီၤ, ဒ်လဲၣ်ဒ်လဲၣ်ဂ့ၤနီၤ, တၢ်ကူၣ်အၢဖးအသီသ့ၣ်တဖၣ်လၢစီၤနဃ့မံၤအဃိ တပာ်တၢ်နီတမံၤဘၣ်. စုလ့ၣ်တခီဟံးဃာ်တၢ်စုကဝဲၤ, စုလ့ၣ်တခီန့ၣ်ဟံးဃာ်တၢ်ဖံးတၢ်မၤလီၤ. ဒ်န့ၣ်အသိး ဖိမုၣ်ဖိခွါ လံၤဖိကီၢ်ဖိကိးဒံကနီၣ်ဒဲးလၢမုၢ်ဆါတနံၤညါအံၤ, အဝဲအံၤမ့ၢ်ကျဲးစၢးကရၢဆၢကတီၢ်, ယအၢၣ်လီၤယသး, ယအၢၣ်လီၤယသး, ယအၢၣ်လီၤယသး ယဲၢ်ထံၣ်နီၤ, အဝဲအံၤန့ၣ် ကနၣ်က့ၤတၢ်အၢၣ်လီၤအဝဲအံၤန့ၣ် ဂဲၤဆၢထၢၣ်မၤသကိးတၢ်လၢမုၢ်မဆါတနံၤတက့ၢ်. အဆၢကတီၢ်ဘၣ်လံ, နကခိးဒံးအဆၢကတီၢ်ဖဲလဲၣ်, နကခိးဒံးခဲညါက့ၤဧါ, နကခိးဒံးခဲကတနံၣ်, နခိးဒံးခဲမဟါ, အဝဲန့ၣ်တလူၢ်နခိးလၢၤဘၣ်. တၢ်ဆၢကတီၢ်ဖဲအဟဲတုၤအိၣ်နၤန့ၣ် ပှ့ၤအီၤတက့ၢ်နီၤ. ဖဲမူခိၣ်စူၤခါန့ၣ် တိာ်ပာ်ထံဃဲတခီနီၤ, တုၤတၢ်ယီၤထီၣ်န့ၣ် ထံကလီၤဘှံးလီၤ. အဃိသတးဒီးကတီၢ်နၣ်ရံၣ်ဝဲအံၤန့ၣ် တချုးလၢစီၤနဃ့မံၤက့ၤ ဘှီထီၣ်က့ၤဝ့ၢ်အခိၣ်ဒူန့ၣ် အဝဲဘါထုကဖၣ်ဝဲလုၢ်တၢ်နီၤ, ဒုၣ်တၢ်အီၣ်ဃ့တၢ်လၢကစၢ် တဲလီၤကျဲၤလီၤက့ၤအတၢ်သရၣ်သမါန့ၣ် လၢခံကတၢၢ်န့ၣ် အဒိၣ်ကတၢၢ်အါကတၢၢ်န့ၣ် ယပှၤဟံၣ်ဖိလီၤ. မၤကမၣ်ဘၣ်နၤလၢကျဲအါဘိအါတီၤလီၤ. အဃိသတးဒီးပဝဲနၤယၤပာ်လီၤပသးလၢ ပတမၤကမၣ်တၢ်နီတဘျီဘၣ်, ပတမၤသံပှၤနီတဂၤဘၣ်, ပတဒူပှၤနီတဂၤဘၣ်, ပတအီလၢာ်ဂီၤပှၤစုလီၢ်ခီၣ်ခိၣ်နီတဂၤသ့ဘၣ်. လၢမိၤစိၤပၢ်ဃၢ်လံလံ, ပပှၤကလုာ်အတၢ်အိၣ်မူနီၤ, ယမ့ၢ်ဆိကမိၣ်က့ၤ မ့ၢ်တဲန့ၣ်ထီမးနီၤ, ပတဲတဘျီကဲတဘျီကဲနီၤ, ပမ့ၢ်တဲန့ၣ်လၢလဲၤပဒုးလီၤနီၤ, မ့ၢ်ဆိကမိၣ်ထီၣ်က့ၤ ဃိၣ်နံၤခိၣ်အတၢ်အိၣ်သး, ပှၤမၤလၢမၤလ့အဆၢကတီၢ်နီၤ, ပှၤမၤသ့ၣ်မၤဝၣ်အဆၢကတီၢ်, ပှၤမၤကျီၢ်မၤနးအဆၢကတီၢ်, ကျိၣ်စ့သ့ၣ်တဖၣ်ဟဲနုာ်န့ၣ် ဆံးအါလဲၣ်နီၤ, ပှၤလၢအအိၣ်ဘၣ်လၢဂ့ၤ, ပှၤလၢအအိၣ်ဘၣ်လၢတၢ်လီၢ်လၢအဘၣ်, ဒီးပှၤလၢအကဲအကီၢ်အမူသ့ၣ်တဖၣ်န့ၣ် ကနၢ်ပၢၢ်တၢ်သ့ၣ်တဖၣ်လီၤတံၢ်လီၤဆဲးလီၤ. က့တနံၤတနံၤန့ၣ် ဟဲနုာ်လီၤလၢထၢၣ်သွ့ဝါန့ၣ်န့ၣ် တမ့ၢ်တၢ်စှၤဘၣ်. ခိၣ်နၢ်သ့ၣ်တဖၣ်ဘှီထီၣ်အဟံၣ်အဃီန့ၣ် လဲၤကွၢ်ခိၣ်နံၤခိၣ်ဒီးတစီၤန့ၣ် တလဲၤထီၣ်ပူၤမးတဘူၣ်ဘၣ်ဝဲဒၣ်ပှၤဖှီၣ်ဖိယာ်ဖိ နလဲၤဘူၣ်နီတဘျီ တၢ်လီၤဂာ်ညါ ပှၤတဲမုၢ်ဂၤဒီးဟဲထီၣ်ဆ့ၣ်နီၤလၢမး, ဆ့ၣ်နီၤဖဲအံၤဘၣ်လံနီၤ, ပမၤဒ်န့ၣ်လီၤ, နီၤလီၤပျံၤလီၤဖုးလီၤ, အလီၤ, အန့ၣ် လီၤသူၣ်ပိၢ်သးဝးဒိၣ်မးနီၤ, တုၤလၢမုၢ်တနံၤ ဟံၣ်ဃီသ့ၣ်တဖၣ်န့ၣ် တၢ်တ့အီၤမးတလၢာ်ဘၣ်နာ်က့န့ၣ် ဘၣ်တၢ်မၤဟးဂီၤကွံာ်လၢ DKBA လီၤ. အဃိသတးဒီးပသ့ၣ်ညါသပှၢ်တၢၢ်နီၤ, မုၢ်ဆါတနံၤအံၤ အလီၢ်အိၣ်လံ ပကဘၣ်ဂဲၤဆၢထၢၣ်ဒီးမၤသကိးတၢ်န့ၣ်လီၤ. စီၤနဃ့မယၤန့ၣ် မ့ၢ်ဒိၣ်ထီၣ်ဘၣ်လၢတခီဘီမုၢ်သနာ်က့ အဲၣ်အပှၤကလုာ်, အဲၣ်အထံအကီၢ်, အဲၣ်အယွၤလီၤ. ပဝဲမုၢ်မဆါတနံၤအံၤ ပမ့ၢ်အိၣ်လၢတခီဘီမုၢ်သနာ်က့ ပသုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ပပှၤကလုာ်တဂ့ၤ, သးပ့ၤနီၣ်တၢ်ကိၢ်တၢ်ဂီၤတၢ်ကီတၢ်ခဲပှၤကလုာ်တူၢ်ဘၣ်ဝဲသ့ၣ်တဖၣ်တဂ့ၤ, ပကသ့ၣ်ညါလၢပမ့ၢ်ပှၤတကလုာ် လၢပကဘၣ်ဂဲၤဆၢထၢၣ် ဒီးမၤသကိးတၢ်လၢနီၢ်ခိ, မၤသကိးတၢ်လၢနီၢ်သးတက့ၢ်. တၢ်ကစီၣ်ဘၣ်တၢ်ပျဲလီၤအီၤ KTV နီၤ, နၢ်ဟူန့ၣ် စးထီၣ်လၢ 2016 ဧါ, 15 လၢန့ၣ်လံနီၤ, တၢ်ကစီၣ်ဝဲန့ၣ်, ကနၣ်န့ၣ်န့ၣ် ကနၣ်တမံၤက့, တဘျီဘျီန့ၣ် နၢ်န့ၣ်သးထီက့, နၢ်ဘၣ်ဘျီန့ၣ်သးအုးက့, ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်ကစီၣ်လၢဘၣ်တၢ်ပျဲလီၤအီၤအံၤန့ၣ် ပှၤယူဒၤဖိတဖၣ် အိၣ်ဒီးအထူအထံး, အိၣ်ဒီးအတၢ်လီၤစၢၤလီၤသွဲၣ်, အိၣ်ဒီးအတၢ်မၤနီၣ်မၤဃါနီၤ. ပဝဲမုၢ်ဆါတနံၤ ပှၤကညီမ့ၢ်အနီၣ်ဂံၢ်အိၣ်ဆံးလဲၣ် ပဆိကမိၣ်ပှၤလၢအကဟံးနီၣ်ဂံၢ်နီၣ်ဒွးဒ်ကအိၣ်ဘၣ်ပှဲၤဧါနီၤ. ဘၣ်ဆၣ်သနာ်က့ ပှၤယူဒၤဖိလၢပျၢၤန့ၣ် အတၢ်မၤနီၣ်မၤဃါလီၤတံၢ်ဒိၣ်မးနီၤ. မ့ၢ်ဂ့ၢ်ဒ်လဲၣ် မၤနီၣ်ပှၤတဂၤတဂၤအတၢ်အိၣ်မူ, ပှၤတဒူၣ်တဒူၣ်တၢ်အိၣ်မူ, ခိၣ်နၢ်တဂၤတဂၤတၢ်အိၣ်မူနီၤ. မ့မ့ၢ်ပဝဲနၤယၤခဲအံၤတခီန့ၣ် မ်ပကသ့ၣ်ညါလၢ ပတၢ်လီၤစၢၤလီၤသွဲၣ် မ့ၢ်ဒၣ်ပှၤတီပှၤလိၤလၢပညီဖိအကျါ ဖုဂီၤ, ဖုဝါ, ဖံဘၢလၢၢ်, ဖံဘူစ့, ဖံကိၢ်ဝါ, ဖုထိၣ်မဲပၢ်, ဖုစသ့ၣ်ကျိၣ်, ဖုယူဒၤသၣ်, ဖုကိၢ်သၣ်ဖၠူၣ်, ပှၤသ့ၣ်တဖၣ်အံၤ မ့ၢ်တၢ်လီၤစၢၤလီၤသွဲၣ်ပဝဲနၤယၤဖိလံၤလၢမုၢ်ဆါတနံၤအံၤန့ၣ်လီၤ. မ်ပသုတသးပ့ၤနီၣ်ပမူပဒါ လၢဂဲၤဆၢထၢၣ်ဒီးမၤသကိးတၢ်တဂ့ၤ. မ်ပကဂဲၤဆၢထၢၣ်မၤသကိး, ဟ့ၣ်မး, ဟ့ၣ်မးန့ၣ် သုတမ့ၢ်ဒ်န့ၣ်တဂ့ၤ, ယသးအိၣ်ဟ့ၣ်ဒီးဟ့ၣ်တက့ၢ်နီၤ. လၢတၢ်ကတိၤတအါကစၢ်ပူၤ 15, တၢ်ကတိၤလၢခံန့ၣ် ဂဲၤဆၢထၢၣ်ဒီးမၤသကိးတၢ်, ဒီးပာ်ဆူၣ်ထီၣ်ပစုလၢတၢ်ဂ့ၢ်အဂီၢ်တက့ၢ်. တၢ်လၢပကဂဲၤဆၢထၢၣ်ဒီးမၤသကိးတၢ်အံၤအဆိကတၢၢ်န့ၣ် မ်ပမၤသကိးတၢ်လၢတၢ်ကစုဒုအပူၤဒ်သိး နဃ့မး နုာ်လီၤဝဲလၢလွံၢ်လါထီၣ်ပူၤအံၤ, ဒုးတၢ်အီၣ်ဘၣ်တုၤဘၣ်ဒီး ဒုးဝဲလွံၢ်လါညါဒီး ယဆိကမိၣ်မ့ၢ်ယဘၣ်နီၤ ကဒုးဝဲလၢတနွံတဘျီဧါ, တလါတဘျီဧါ ပကမၤဝဲ, ဘၣ်ဆၣ်သနာ်က့ ပဝဲနၤယၤမုၢ်ဆါတနံၤအံၤ အလီၢ်အိၣ်ဝဲဒၣ်ဒိၣ်မးလံနီၤ. တၢ်တၢတမံၤန့ၣ် ပမဲာ်ထီၣ်ခိၣ်န့ၢ်မါဒီးကလုာ်အဂၤန့ၣ် တၢ်မနုၤကလီၤမၢ်န့ၢ်ပှၤလဲၣ်. ယွၤဒုးဘၣ်ပှၤဂီၢ်မုၢ်လၢတၢ်မိၤဆိမၤကဲကုၢ်အံၤ မ့ၢ်လၢမနုၤအဃိလဲၣ်. ဒီးတချုးလၢစီၤနဃ့မယၤဘှီထီၣ်က့ၤဝ့ၢ်ခိၣ်ဒူန့ၣ် အဝဲမၤဆိတၢ်မနုၤလဲၣ်. ကစၢ်ဆိၣ်ဂ့ၤက့ၤကလုၢ်ကထါဒီး